Okay, ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲးနီၤ, တဟါညါအံၤဒုးပထံၣ်လိာ်ကဒီးသးလၢတၢ်ကစီၣ်လံ. Okay, တၢ်ဂ့ၢ်တၢ်ကျိၤတနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒုး အိၣ်ဝဲဒၣ်လၢသုးက့တၢတၢ်ကစီၣ်လဲၤလဲၤလီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် ကမ့ၢ်ဝဲဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ. အဝဲဒၣ်အဝဲသဝီဖိလၢအအိၣ်ဝဲဒၣ်လၢ KNU တၢ်ပၢဟီၣ်ကဝီၤလၢကၠဲၣ်ထိၣ်ကီၢ်ဆၣ်တကပၤ ခီပညီန့ၣ်မ့ၢ်နီၤ, အဝဲဒူသထူၣ်ကီၢ်ရ့ၣ်ကၠဲၣ်ထိၣ်ကီၢ်ဆၣ်လၢပှၤလၢ အအိၣ်ဝဲဒၣ်လၢ KNU တၢ်ပၢတၢ်ဆှၢသဝီသ့ၣ်တဖၣ်မ့ၢ်နီၤ. ခီပညီတၢ်လၢကၠဲၣ်ထိၣ်န့ၣ် ပမ့ၢ်က့ၤကွၢ်ဒီးတလၢၤပၢဝဲယဲ ကညီပၢဝဲယဲဒ်န့ၣ် ကၠဲၣ်ထိၣ်ဟီၣ်ကဝီၤဖဲန့ၣ်မ့ၢ်နီၤ. အဃိန့ၣ် မ့မ့ၢ်လၢကၠဲၣ်ထိၣ်မ့ၢ်ဝ့ၢ်ဟီဒ်န့ၣ် အဝဲအိၣ်ဝဲဒၣ်လၢတလၢၤတၢ်ပၢတကပၤ ဘၣ်ဆၣ်သနာ်က့န့ၣ် လၢ KNU ပၢဝဲတကပၤန့ၣ် သဝီဖိသ့ၣ်တဖၣ်န့ၣ် မ့ၢ်လဲၤဆါတၢ် လဲၤပှ့ၤတၢ် လၢဝ့ၢ်ပူၤန့ၣ်နီၤ, မ့ၢ်လဲၤလီၤပှ့ၤတၢ်လၢဝ့ၢ်ပူၤန့ၣ် သုးမီၤစိရိၤတဟ့ၣ်ဝဲခွဲးလၢၤဘၣ်, သုးမီၤစိရိၤလူၤဖီၣ်ဝဲ ဒီးဖီၣ်ဝဲချုးတနီၤ ဒီးမၤသံဝဲအိၣ်ဝဲဒၣ်စ့ၢ်ကီးလံန့ၣ်လီၤ. ဒီးတၢ်ကစီၣ်ခံခါတခါ, တၢ်ကစီၣ်ခံခါတခါန့ၣ် ဘၣ်ဃးဝဲဒၣ်ဒီးတးပီစခါလၢသုးက့တၢ လၢဘံလ့ကီၢ်ဆၣ်တကပၤန့ၣ်နီၤ, ပဆိကမိၣ်ဒီး အဝဲဒၣ်ပယီၤသုးအစ့ၢ်ကီးန့ၣ် ဟဲတုၤလၢာ်လံမ့ၢ်နီၤ, အဝဲတမ့ၢ်လၢဆိကမိၣ်တဲယီၤလိၤလိၤမ့ၢ်နီၤ, ပယီၤသုးစ့ၢ်ကီးဟဲတုၤဖျိလၢာ်လံ, ဟဲဖျိလၢကျဲဒ်လဲၣ်ဒ်လဲၣ်ဒီး တၢ်တကွဲးဖျါဘၣ်, ဘၣ်ဆၣ်သနာ်က့ ပသ့ၣ်ညါဖျိလံ, ဖျိဝဲဒၣ်လၢ 21 သီအနံၤန့ၣ်လံမ့ၢ်နီၤ, ဟဲတုၤလၢာ်လံ, ဒီးတနံၤညါအံၤန့ၣ် ပယီၤသုးခးဝဲဒၣ်သဝီဖိတဂၤမ့ၢ်နီၤ, ဒီးပယီၤသုးလၢအအိၣ်လၢတးပီစခါ ဟးထီၣ်ဒီးကလဲၤဝဲဆူလ့က့ၣ်စခါန့ၣ် အဝဲဘၣ်သဂၢၢ်ဒီးသဝီဖိလၢလဲၤကျီဝဲတဂၤခးဝဲဒၣ်, သနာ်က့ဘၣ်ဒိလၢအစုတၢ်ဂ့ၢ်တၢ်ကျိၤတခါမ့ၢ်နီၤ. Okay, တၢ်ကစီၣ်တၢတခါန့ၣ် မ့ၢ်တၢ်ဂ့ၢ်တၢ်ကျိၤဒ်အံၤ ဒီပုၢ်ဒီဝဲၢ်မ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ်ဒီး KNLA သုးက့နီၣ်ဂံၢ်တၢတၢ်ပၢဟီၣ်ကဝီၤ ကမျၢၢ်လၢအမ့ၢ်လဲၤဆါတၢ်လၢတလၢၤကီၢ်စဲၣ် ကၠဲၣ်ထိၣ်ဟီၣ်ကဝီၤ ကၠဲၣ်ထိၣ်ဝ့ၢ်ပူၤတကပၤန့ၣ် သုးမီၤစိရိၤတဖၣ်လူၤဖီၣ်ဝဲန့ၣ်လီၤ. တၢ်ကစီၣ်ဘၣ်တၢ်ပာ်ဖျါထီၣ်ဝဲဒၣ်ဖဲလါ February 27 သီ 2024 အနံၤန့ၣ်လီၤ. တလၢၤကီၢ်စဲၣ်ဒီးကညီကီၢ်စဲၣ်အဘၢၣ်စၢၤ ကၠဲၣ်ထိၣ်ဟီၣ်ကဝီၤအံၤန့ၣ် ဘၣ်တၢ်ပၢအီၤလၢပှၤဖီၣ်စုကဝဲၤ ခံဒူၣ်လၢအမ့ၢ်ဝဲကလုာ်ဒူၣ်လၢအမ့ၢ်ဝဲတလၢၤ ဒီးကညီန့ၣ်လီၤ. တဲဝဲဒၣ် လၢတၢ်န့ၣ်အဃိ ကၠဲၣ်ထိၣ်အဝ့ၢ် လၢအအိၣ်သူၣ်လီၤသးလၢတလၢၤကီၢ်စဲၣ်တကပၤအံၤန့ၣ် ကညီဖိလၢအမ့ၢ်အိၣ်လၢ KNU တၢ်ပၢဟီၣ်ကဝီၤမ့ၢ်ဂ့ၤ, သဝီဒူဖိသဝီဖိသ့ၣ်တဖၣ် လၢအအိၣ်လၢ KNU တၢ်ပၢတၢ်ပြးအဟီၣ်ကဝီၤပူၤတဖၣ်န့ၣ် တဘၣ်လဲၤဆါတၢ်ဆူကၠဲၣ်ထိၣ်အဝ့ၢ်ပူၤဘၣ်. မ့ၢ်လဲၤဆါတၢ်န့ၣ် သုးမီၤစိရိၤတဖၣ် ပာ်ပနီၣ်ဝဲလၢအမ့ၢ်ပှၤလၢအဆဲးကျိးဒီးပှၤတၢ်ပၢၢ်ဆၢဖိ, ဒီးဟဲကဲန့ၢ်ဝဲဒၣ် KNU KNLA အတၢ်မဲာ်ချံလၢဝ့ၢ်ပူၤ, ဒီးဆှၢတၢ်ကစီၣ်န့ၣ်လီၤ. ဒီးအဝဲဒၣ် KNU ဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ်နီၤ, သဝီဒ်အမ့ၢ်ဝဲဒၣ် မဲယိကၠံ မဲယိလ့မ့ၢ်နီၤ, အဝဲအိၣ်ဘူးလီၤဝဲဒၣ် ကၠဲၣ်ထိၣ်ဝ့ၢ်လီၤမ့ၢ်နီၤ, မဲယိလ့န့ၣ် မဲယိကၠံတကပၤနီၤ, သဝီဖိတဖၣ် တဘၣ်လဲၤဆါတၢ်လၢဝ့ၢ်ပူၤလၢၤဘၣ်. ပှၤတနီၤလၢအလဲၤဆါတၢ်န့ၣ် သုးမီၤစိရိၤတဖၣ် ပာ်ပနီၣ်ဝဲလၢအမ့ၢ်ပှၤသ့ၣ်တဖၣ်လၢအကဲဝဲတၢ်မဲာ်ချံဒီးဟဲဃုသ့ၣ်ညါတၢ် ဒီးဆှၢတၢ်ကစီၣ်ဆူ PDF ဒီး KNLA အိၣ်သ့ၣ်တဖၣ်န့ၣ်လီၤ. တဲဝဲဒၣ် အဃိ ဆၢကတီၢ်ခဲအံၤနီၤ သုးမီၤစိရိၤဖီၣ်ဝဲသဝီဖိတဖၣ်န့ၣ် ချုးတ့ၢ်ဝဲဒၣ်အဂၤ 20 ဘျဲၣ်ဃၣ်ဃၣ်လံန့ၣ်လီၤ. တဲဝဲဒၣ် ပှၤဟီၣ်ကဝီၤဖိဖဲကၠဲၣ်ထိၣ်ဝ့ၢ်ပူၤတဂၤ လၢတပာ်ဖျါမံၤဒီးစံးဘၣ်ဝဲဒၣ်တၢ်ကစီၣ်ဝဲၤကျိၤဒ်စံးဝဲဒၣ်ဒ်အံၤနီၤ, ပှၤဆါတၢ်ပှ့ၤတၢ်ဖိတဖၣ်အိၣ်လၢဒူသဝီဟဲဆါတၢ်ပှ့ၤတၢ်လၢအဝ့ၢ်ပူၤအဃိ သုးမီၤစိရိၤသ့ၣ်တဖၣ်လူၤဖီၣ်ဝဲ အဝဲ တချုးတနီၤ တချုးတနီၤ အဃိ ဆၢကတီၢ်ခဲအံၤ အဝဲသ့ၣ် ဟဲဆါတၢ်တဘူၣ်စ့ၢ်ကီးလၢၤဘၣ် တဲဝဲဒၣ်. သုးမီၤစိရိၤတဖၣ်စးထီၣ်လူၤဖီၣ်အဝဲသ့ၣ်ဖဲ လါ February 24 သီ 2024 အနံၤန့ၣ် အဝဲလူၤဖီၣ်ဝဲဒၣ်လီၤ. ပှၤတနီၤလၢအဖီၣ်ဝဲဒၣ်ချုးအိၣ်ဝဲအကျါန့ၣ် ပျၢ်လီၤကဒါက့ၤဝဲအိၣ်စ့ၢ်ကီး, ဘၣ်ဆၣ်သနာ်က့တနီၤနီၤန့ၣ် ဟဲက့ၤဆှၢအီၤ မၢပှၤလဲၤဟံးန့ၢ်က့ၤလၢအသံစိၣ်န့ၣ်လီၤ တဲဝဲဒၣ်မ့ၢ်နီၤ. တီၢ်သံဝဲအိၣ်တနီၤစ့ၢ်ကီးန့ၣ်လီၤ. လၢအပူၤကွံာ်ပှၤလၢအအိၣ်လၢဒူသဝီလၢ KNU တၢ်ပၢဟီၣ်ကဝီၤတပၤ လဲၤလီၤဆါတၢ်ပှ့ၤတၢ်သနာ်က့လၢ ကၠဲၣ်ထိၣ်ဝ့ၢ်ပူၤန့ၣ် သုးမီၤစိရိၤဖီၣ်ဝဲသမံသမိးဝဲအိၣ်ဘၣ်ဆၣ်သနာ်က့ တၢ်မၤသံမၤဝီပတီၢ်ဒုးတအိၣ်ဘၣ်. စးထီၣ်ဖဲလါ February အသီ 10 2024 အနံၤန့ၣ် သုးမီၤစိရိၤဘိးဘၣ်ရၤလီၤဝဲလၢကီၢ်ဒီတဘ့ၣ်လၢတၢ်ကဘၣ်ကဲသုးမီၤစိရိၤသုးအဃိနီၤ စးထီၣ်ဖဲန့ၣ်ဝံၤလီၢ်ခံ ပှၤလၢတဘၣ်တၢ်ဖီၣ်ချုးသ့ၣ်တဖၣ် မုၣ်မ့ၢ်ဂ့ၤခွါမ့ၢ်ဂ့ၤ တၢ်တပျၢ်လီၤဝဲညီညီလၢၤဘၣ်န့ၣ်လီၤ. ဒီးတကးဘၣ်အမဲာ်ညါန့ၣ် တုၤဒၣ်လဲာ်လၢမီၤစိရိၤသုးသ့ၣ်တဖၣ်မၤသံဝဲပတီၢ်အိၣ်ဝဲဒၣ်န့ၣ်လီၤ. ပှၤဆါတၢ်ပှ့ၤတၢ်ဖိတနီၤလၢအအိၣ်ဖဲဝ့ၢ်ပူၤ ဝ့ၢ်ကပိာ်ကပၤလၢတဘူးတယံၤ ဒီးဝ့ၢ်သထူၣ် sorry ဝ့ၢ်ကၠဲၣ်ထိၣ် ဒီးအိၣ်ဖဲတၢ်လီၢ်ဟီၣ်ကဝီၤသ့ၣ်တဖၣ်မ့ၢ်ဂ့ၤ, ကလုာ်တကလုာ်ဂ့ၤ တကလုာ်ဂ့ၤ လၢအအိၣ်ဖဲတၢ်လီၢ်ဟီၣ်ကဝီၤလၢမ့ၢ်ဘၣ်သးလူၤဖီၣ်ဝဲဒၣ်န့ၣ် လၢအသ့ၣ်လဲၤဆါတၢ်ပှ့ၤတၢ် မီၤစိရိၤသုးတဖၣ်မ့ၢ်လူၤအီၤဒီး အဝဲသ့ၣ်မ့ၢ်က့ၤစံၣ်လၢအဟံၣ်န့ၣ် တၢ်လူၤအီၤတုၤလၢအဟံၣ် ဒီးတၢ်ကဝီၤဃာ်အဝဲသ့ၣ်ဟံၣ် ဒီးအကစၢ်တၢ်ဖီၣ်မ့ၢ်တချုးန့ၣ် တၢ်က့ၤဖီၣ်ဝဲ အဟံၣ်ဖိဃီဖိဒီတဟံၣ်လၢာ်န့ၣ်လီၤ တဲဝဲဒၣ်မ့ၢ်နီၤ. ဆၢကတီၢ်ခဲအံၤ ပှၤစးထီၣ်ပှ့ၤတၢ်ဖိတနီၤ ပတုာ်က့ၤအတၢ်စးတၢ်ပှ့ၤဒီး မ့ၢ်စးတၢ်န့ၣ် မီၤစိရိၤဖီၣ်ဝဲချုးဒီး မီၤစိရိၤစံးဝဲလၢသုမ့ၢ်စးတၢ်န့ၣ် တၢ်ဖီၣ်အီၤဒ်န့ၣ် မ့ၢ်ချုးမ့ၢ်ဆါန့ၣ် ဘၣ်တၢ်ပတုာ်ဝဲဒၣ်တုၤလၢ 6 လါအတီၢ်ပူၤအဃိ ကဲထီၣ်ဝဲဒၣ်တၢ်ဂ့ၢ်ကီလၢပှၤလၢအိၣ်လၢဒူသဝီသ့ၣ်တဖၣ်လၢကပှ့ၤအီၣ်ပှ့ၤအီတၢ်အဂီၢ်န့ၣ်လီၤ. ခီပညီန့ၣ် ပဝဲဒၣ် ပအိၣ်လၢခူလၢဝ့ၢ်နီၤ ပှၤလၢဟဲအိၣ်ဘၣ်လၢကီၢ်ချၢမးနီၤ ပလဲၤပှ့ၤဝဲဒၣ်မုၢ်ဆ့ၣ်မုၢ်ဂီၤမးန့ၣ် free လီၤမ့ၢ်ဧါ, လဲၤလၢကါဒၢးလၢကါ free လဲၤရူၢ်ရူၢ်လဲၤပှ့ၤ ပှၤလၢအိၣ်လၢဝ့ၢ်မ့ၢ်ဂ့ၤမးနီၤ လၢယိၤကီၢ်မ့ၢ်ဂ့ၤတဖၣ်န့ၣ် လဲၤဘၣ် free လီၤ. တနံၤဒီးတနံၤမးတၢ်အီၣ်န့ၣ် ပတဘျီတခီၣ်န့ၣ် အဝဲဒ်သိးပသဲဝီပသဲဝါဖိဒီးတၢ်ဖီတ့အီၣ်လၢဖၣ်ကပူၤန့ၣ်မးနီၤ အတချုးခံနီၢ်သးဘၣ် အဝဲစဲးကံအိၣ်ဒံး အအံၤမးန့ၣ် လၢတၢ်ဃ့တၢ်စံးဆၢကတီၢ်န့ၣ် လဲၤပဲာ်ယယါလီၤပှၤလၢအိၣ်လၢသဝီတဖၣ်ဒီး ကလဲၤလီၤဃုပှ့ၤအီၣ်က့ၤတၢ်လၢ ဝ့ၢ်ပူၤဒီး တမ့ၢ်တၢ်ညီယံဘၣ်နီၤ နသူၣ်အီၣ်ဖျးအီၣ်ဒီးကကလၢဝဲတဆံးတက့ၢ်မးနီၤ. သနာ်က့ဒီးတၢ်လၢအတဘျီတခီၣ်ဒီး တၢ်လၢအလိၣ်တၢ်အီၣ်မိၢ်ပှၢ်အံသၣ်ဆိကမိၣ်ဒီးကလိၤဝဲဒ်န့ၣ်မးနီၤ. အဃိန့ၣ် တဲဝဲဒၣ်မးနီၤ အဝဲပတုာ်သးန့ၣ်လီၤ တဲဝဲဒၣ် တၢ်လီၢ်ဟီၣ်ကဝီၤဖဲမဲယိကၠံဒီးမဲယိလ့န့ၣ်မးနီၤ သဝီဖိသ့ၣ်တဖၣ်အံၤန့ၣ် တၢ်အဝဲစးထီၣ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် အဝဲဖဲလီၤအဝဲဒၣ် လါမး ဖဲအပူၤကွံာ်လါမးနီၤ အဝဲဒီတလါတီၢ်ပူၤ 2023 အဆၢကတီၢ်အခါန့ၣ် သုးမီၤစိရိၤအိၣ်ဖဲကၠဲၣ်ထိၣ်ဝ့ၢ်ပူၤသ့ၣ်တဖၣ်ခးဃီၤဝဲဒၣ်ကျိဖးဒိၣ်ဆူသဝီသ့ၣ်တဖၣ်အံၤအပူၤအဃိ ကမျၢၢ်တၢ်ဘၣ်ဒိတၢ်သံတၢ်ပှၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ် ကၠဲၣ်ထိၣ်ကီၢ်ဆၣ်ဒီ ကီၢ်ဒီ ကၠဲၣ်ထိၣ်ကီၢ်ဆၣ်အပူၤမ့ၢ်ဂ့ၤ ကီၢ်ဒီတဘ့ၣ်တၢ်လီၢ်ဝးဝး ဟီၣ်ကဝီၤတၢ်လီၢ်လၢပှၤတၢ်ပၢၢ်ဆၢဖိဟူးဂဲၤတၢ်လီၢ်သ့ၣ်တဖၣ် တၢ်လီၢ်သ့ၣ်တဖၣ်န့ၣ် တဲဝဲဒၣ် မီၤစိရိၤသ့ၣ်တဖၣ်အံၤန့ၣ် လူၤဖီၣ်ဝဲကမျၢၢ်သ့ၣ်တဖၣ်ဒီး ပာ်ဒ့ၣ်ပာ်ကမၣ်ထီၣ်ဝဲဒၣ်ကမျၢၢ်သ့ၣ်တဖၣ်အံၤလၢ အမ့ၢ်ပှၤလၢမၤသကိးတၢ်ဒီးပှၤတၢ်ပၢၢ်ဆၢဖိ ကမျၢၢ်တနီၤလၢတဘၣ်ထွဲဘၣ်ဃးဒီးတၢ်ကရူၢ်ကရၢနီတမံၤ အိၣ်ဒၣ်တၢ်ဒၣ်တၢ်ဖံးအီၣ်မၤအီၣ်တနံၤနံၤတဖၣ်ဘၣ်တၢ်မၤသံ ဒီးလူၤဖီၣ်ဝဲသ့ၣ်ဒ်အံၤ ဒုးနုာ်လီၤဟံးဟ့ၣ်အီၤတၢ်ကမၣ် ပာ်လီၤဝဲလၢဃိာ်ပူၤန့ၣ် ထီၣ်ဘးဝဲအဂၤတဖၣ်လၢအကထိလၢကလးဃၣ်ဃၣ်လံန့ၣ် ဘၣ်ဃးဒီးပှၤဃုထံသ့ၣ်ညါ ပှၤဃုထံ တိစၢၤမၤစၢၤ ပှၤလၢလူၤဃုကယၤဝဲဒၣ်မၤစၢၤဝဲထံရူၢ်ကီၢ်သဲး ပှၤဂဲၤလိာ်တၢ်အဖိကရၢလၢမ့ၢ် AAP တဖၣ်ပာ်ဖျါထီၣ်တ့ၢ်ဝဲဒၣ်ဖဲ လါ February 26 သီ 2024 အနံၤစ့ၢ်ကီးန့ၣ်လီၤ. ဒီးပကလဲၤကဒီးတၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢသုးမီၤစိရိၤအပှၤဖဲတၢ်ပီစခါ လၢကလဲၤဆူလ့က့ၣ်ဒီးဘၣ်သဂၢၢ်လိာ်သးဒီးသဝီဖိလၢအလဲၤကျီဝၣ်တဂၤဒီးခးဝဲသဝီဖိတဂၤန့ၣ်လီၤ. ခးဝဲန့ၣ်မ့ၢ်ခးတထံၣ်ဘၣ်ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤ, KNU ဒူသထူကီၢ်ရ့ၣ် ဘံလ့ကီၢ်ဆၣ်မ့ၢ်နီၤ, KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤ ဒီးဘူးလိာ်သးဒီး KNDO သုးရ့ၣ် 2 တၢ်ပၢဟီၣ်ကဝီၤဖဲန့ၣ်, ဖဲလါ February 25 သီ 2024 အနံၤ မုၢ်ထူၣ် 11 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤအသုးကျိၤဖဲဟဲတုၤပာ်ဖှိၣ်အသးဖဲတၢ်ပီစခါတဖၣ် ဖဲအဟးထီၣ်လၢစခါဆၢကတီၢ်ဒီး အဝဲသုးမီၤစိရိၤသုးကျိၤလၢအမ့ၢ်ဝဲဒၣ် ခမရ 409 အသုးရ့ၣ်သုးကျိၤတဘိအံၤ အဝဲကလဲၤဝဲဒၣ်ဆူတၢ်ပီ လ့က့ၣ်စခါအခါန့ၣ် ဖဲအဝဲသ့ၣ်လဲၤတုၤဖဲနီၢ်ကတိၤကျိ အကပၤပနၢ်ကွံသဝီ ဒီးဟီၣ်ကဝီၤန့ၣ် ဘၣ်တၢ်ကိးလၢဝီဖဲန့ၣ်မ့ၢ်နီၤ, ဝီန့ၣ် ပှၤသဝီဖိတဂၤလၢအမံၤမ့ၢ်ဝဲ အမံၤမ့ၢ်ဝဲဒၣ်ဖဲ အမံၤမ့ၢ်ဝဲဒၣ်လၢအဝဲဒၣ် ပှၤသဝီဖိတဂၤမံၤမ့ၢ်လၢစီၤဆၣ်ဝီနီၤ, ဒီးအဝဲအိၣ်ဒၣ်ဖဲ တၢ်ပီသဝီလၢအဝဲထးခီတပၤလၢမုၢ်ထီၣ်တပၤဖဲန့ၣ်, ဒီးဘၣ်လၢအဝဲလဲၤဃုကျီဝဲဒၣ်သ့ၣ်နီၤ, အဝဲတၢ်လီၢ်ခီပညီတၢ်ပီအီၣ်ကဝီၤတၢ်လီၢ်ဖးလဲၢ်မ့ၢ်နီၤ, အဝဲလဲၤဃုကျီဝဲသ့ၣ် လဲၤဃုကျီဝၣ်ဒီးလဲၤဒံးအီၣ်တၢ်ဒီးဆၢကတီၢ်အခါန့ၣ် တဲဝဲဒၣ် အဝဲမံၤလၢစီၤဆၣ်ဝီ သးနံၣ်အိၣ် 33 နံၣ်မ့ၢ်နီၤ, ဒီးဖဲန့ၣ်အခါန့ၣ် သုးမီၤစိရိၤ အဝဲထံၣ်ချုးန့ၢ်အီၤဒီးခးအီၤလၢကျိ, ဒီးသုးမီၤစိရိၤန့ၣ်ခးလၢကျိန့ၣ်လီၤ. တဲဝဲဒၣ်တၢ်ကဲထီၣ်သးန့ၣ်မ့ၢ်ဒ်အံၤ, သုးမီၤစိရိၤသ့ၣ်တဖၣ်အံၤအိၣ်လၢတၢ်ပီစခါန့ၣ် ဟးထီၣ်ဝဲဒၣ်ဖဲဂီၤခီဂီၤဂီၤ 3 နၣ်ရံၣ်လံ တဲဝဲဒၣ်. ဟးထီၣ်လၢန့ၣ်ဒီး ဒ်သိးပာ်လီၤသးလၢကလဲၤဆူလ့က့ၣ်စခါအခါဒီး ဖဲလဲၤတုၤဝဲဒၣ်ဖဲနီၢ်ကတိၤကျိန့ၣ် ကဘၣ်ဝဲဒၣ်ဖဲန့ၣ်အခါန့ၣ် အဝဲ 11 နၣ်ရံၣ်တခီဆၢကတီၢ် ဘၣ်လၢစီၤဆၣ်ဝီန့ၣ် ဟးလူၤဃုကျီဝၣ် လူၤဃုဒံးအီၣ်တၢ်ဒီးတိလိာ်သးဖဲန့ၣ်, တိဒီးတဲဝဲဒၣ် အဝဲလူၤခးဝဲဒၣ်စီၤဆၣ်ဝီတဂၤအံၤမ့ၢ်နီၤ, စီၤဆၣ်ဝီမ့ၢ်စီၤဆၣ်ဝီ ကွဲးစီၤဆၣ်ဝီလီၤမ့ၢ်နီၤ, ခးဝဲဒၣ်စီၤဆၣ်ဝီန့ၣ် ဒီးကျိဖိန့ၣ် 18 ထံၣ်, တကးဒံးဘၣ်မဲာ်ညါန့ၣ် လူၤခးထွဲဝဲဒၣ်ဒီးကျိစဲးလး, ဒီးခးဝဲဒီးမီထးဖိန့ၣ် ကအိၣ်လၢယဲၢ်ထံၣ်ညါ ဘၣ်ဆၣ်သနာ်က့ ဆၣ်ဝီတဂၤအံၤ ပဝဲပူၤဖျဲးဝဲဂ့ၤဂ့ၤ, ဘၣ်ဆၣ်သနာ်က့ အစုလၢအစ့ၣ်တကပၤဒီး အစုဒုၣ်ဒီး အတၢ်န့ၣ်ဘၣ်တီတီကံနီၢ်ခံဖဲန့ၣ်မ့ၢ်နီၤ, ဘၣ်ဝဲဒၣ်ဒီးကျိဘၣ်တပျၢ်ဝဲဒၣ်စ့ၢ်ကီးဒီး အကစၢ်န့ၣ်စံၣ်ပူၤဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ, စံၣ်ပူၤ ဘၣ်တၢ်လူၤခးဒ်သိးတၢ်ဒုးဘၣ်ဖးဒိၣ်တခါစ့ၢ်ကီးလီၤ တဲဝဲဒၣ်မ့ၢ်နီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဖဲအပူၤကွံာ်လါ February 21 သီ 22 သီ 2024 အနံၤနာ်က့ သုးမီၤစိရိၤအသုးလၢတၢ်ပီစခါတဖၣ် ဟးထီၣ်လၢစခါကရၢၢ်ချၢဒီးနုာ်လီၤဝဲဆူတၢ်ပီသဝီပူၤဒီး လူၤမၤဟးဂီၤသဝီဖိ ဟံၣ်တၢ်ဖိတၢ်လံၤ လူၤဟံးဝဲတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. မ့မ့ၢ်တမ့ၢ်ဒီး ပတယာ်ဝဲဒၣ်လၢခီပညီန့ၣ် အဝဲ ပတယာ်ဘၣ်လံမ့ၢ်နီၤ အဝဲ KNLA သုး KNDO သုးဖဲန့ၣ်ဒုး ယဆိကမိၣ်တအိၣ်လၢၤဘၣ် ဂုၤက့ၤခံလံမ့ၢ်နီၤ မ့ၢ်တဂုၤခံဘၣ်ဒီး ပှဲၤတကဘၣ်ပြံဝဲဒၣ်နီၤ ခီဖျိလၢအသ့ၣ်ဂုၤက့ၤခံလံ ဘၣ်မနုၤဃိလဲၣ် လၢမဟါန့ၣ် ပသ့ၣ်ညါလီၤ အဝဲတၢ်ကစီၣ်န့ၣ်ဟဲဒီး တၢ်န့ၣ်တၢ်ပာ်ဖျါဒုးတအိၣ်ဘၣ်မ့ၢ်နီၤ တၢ်ကစီၣ်န့ၣ်ဟဲမးမးလီၤ အဝဲမီၤစိရိၤသုးန့ၣ် ဟးထီၣ်ဝဲဒၣ်လၢဝ့ၢ်ယီၤတပၤန့ၣ်ဒီး ဘၣ်တၢ်ခးလၢသုးရ့ၣ်ခံန့ၣ်ခး ဒီးပှၤခးလၢသုးရ့ၣ်ခံန့ၣ် သုးရ့ၣ်ခံတီၤခး ဒီးအဝဲသ့ၣ်နုာ်လီၤဝဲဒၣ်ဆူ အဝဲဒၣ်ပကတဲလဲၣ် အဝဲနူၢ်ဖးလဲၣ်တဟဲဃီၤဝဲဒၣ်ဆူအဝဲဒၣ်ပနွဲၢ်ကျါတကပၤဟဲ ဒီးဟးထီၣ်ဝဲဒၣ်လၢအဝဲဒၣ်လၢအဝဲ ခံဒူၣ်မးပယီၤသုးကျိၤန့ၣ်မ့ၢ်နီၤ ဟးထီၣ်ကဒီးဝဲဒၣ်လၢအဝဲဒၣ်ကမၤမိၢ်တပၤ ဒီးဟဲဝဲဒၣ်လၢမဲာ်ကံဟီၣ်ကဝီၤလၢတပၤန့ၣ်နီၤ ပသ့ၣ်ညါဝဲဒၣ်လၢဖီၣ်ဝဲဒၣ်သဝီဖိမ့ၢ်နီၤ ဖီၣ်ဝဲဒၣ်သဝီဖိဒီး မၢဝဲသဝီဖိဟဲဆှၢဝဲသ့ၣ်လိၤလိၤလီၤမ့ၢ်နီၤ ဟဲဆှၢဝဲအဃိဒီး အသုးနီၣ်ဂံၢ်န့ၣ် ကအိၣ်ပှၤကညီခံပာ်လၢာ်န့ၣ် သုးရ့ၣ်တပၤတပၤန့ၣ် ကအိၣ်ခွံ ကအိၣ် 100 ဘျဲၣ်မ့ၢ်နီၤ ဘၣ်ဆၣ်သနာ်က့ဒီး လၢတၢ်ရဲၣ်တၢ်ကျဲၤဖီခိၣ်ဒ်လဲၣ်အီၤဒီးပတဲတသ့ဘၣ် သနာ်က့ အဝဲသ့ၣ်ဟဲတုၤဘၣ်ဖိသးနီၣ်ဂံၢ်အါထီၣ်ဝဲဒၣ်ဒီဒူၣ်လံမ့ၢ်နီၤ လၢတၢ်ဖီစခါန့ၣ် အဃိဒီးခဲအံၤကမၤအါထီၣ်သုးနီၣ်ဂံၢ်လၢ 4 က့ၣ်ဒီးမ့ၢ်နီၤ ခါလၢကဟဲဒီး အဝဲန့ၣ်အိၣ်ဝဲဒၣ်လၢဟီၣ်ကဝီၤပှၤတၢ်ပၢၢ်ဆၢဝဲစုပူၤလီၤ. အဝဲန့ၣ်အိၣ်ဝဲလၢ KNU KNLA စုပူၤ ဒီးအဝဲသ့ၣ်တၢ်ရဲၣ်တၢ်ကျဲၤလၢကမၤဝဲတပတီၢ်ဘၣ်တပတီၢ်လီၤ. တၢ်လၢကလဲၤသးဒီး ကဘၣ်မၤဝဲလၢအဂ့ၤကတၢၢ်လီၤမ့ၢ်နီၤ ဘၣ်မနုၤအဃိလဲၣ်အီၤဒ်န့ၣ် အဝဲသ့ၣ်ဂုာ်ကျဲးစၢးပာ်ဝဲလၢအဂ့ၤကတၢၢ်လံဒီး ကစဲးမၤဝဲလၢအဂ့ၤကတၢၢ်ဒီး ပဆၢမုၢ်လၢ်စ့ၢ်ကီးန့ၣ်လီၤမ့ၢ်နီၤ. သနာ်က့ဒီးအဝဲ တၢ်တခါန့ၣ်အီၤဒ်န့ၣ် ပကလဲၤတဲဘံဘူအညီတသ့ဘၣ်နီၤ ဘၣ်မနုၤအဃိလဲၣ် တၢ်လၢပှၤကဘၣ်ကွၢ်ဆၢၣ်မဲာ်ပှၤတၢ်ဖံးတၢ်မၤမ့ၢ်နီၤ. အဃိန့ၣ် ပမၤတၢ်ကစီၣ်န့ၣ် ပတၢ်ခွဲးတၢ်ယာ်အိၣ်ဒၣ်လၢပဘၣ်ပာ်ဖျါတၢ်ကစီၣ်တၢ်ဂ့ၢ်တၢ်ကျိၤလီၤမ့ၢ်နီၤ. လၢသုကဲကမျၢၢ်ဟီဒုဒီး သုတၢ်ခွဲးတၢ်ယာ်အိၣ်ဝဲဒၣ်လၢသုဘၣ်သးပဲာ်ထံနီၤဖးမ့ၢ်ဂ့ၤ တၢ်ခါန့ၣ် တၢ်ခွဲးတၢ်ယာ်အိၣ်ဒီးသုစ့ၢ်ကီးလီၤမ့ၢ်နီၤ. သနာ်က့လၢပသုးမုၢ်သံၣ်ဘိတပၤ တၢ်ဘၣ်လဲလိာ်သးသမူဒီးတၢ်ကွၢ်ဆၢၣ်မဲာ်လၢကျိချံပှၤသၣ် ဒီးတၢ်ဘၣ် သးသမူအါဖျၢၣ်ဘၣ်လုၢ်ထီၣ်တ့ၢ်အသးလံမ့ၢ်နီၤ. အဃိဒီးဘၣ်ကွၢ်န့ၣ် တၢ်တပၤန့ၣ် ပကြၢးဒိသူၣ်ဒိသးအံၤမ့ၢ်နီၤ. ခီပညီဒီး အဝဲသ့ၣ်ကမၤဒုးမၤလၢအဂ့ၤကတၢၢ်လီၤမ့ၢ်နီၤ. ကထံၣ်လၢ ခးလဲၤလိၤလံတမီၢ်လံဘၣ်ဒီးတနံၣ်လၢၤနီတဘျီ နဆိကမိၣ်တၢ်လၢညီလီၤ. သနာ်က့န့ၣ် မ့ၢ်ဘၣ်လဲၤအိၣ်လၢအဝဲသ့ၣ်လီၢ်န့ၣ်နီၤ ကဘၣ်လဲလိာ်ဝဲအသးသမူဒီး တၢ်လၢန့ၣ်တပၤ ပယီၤန့ၣ်အကျိန့ၣ် တသီၣ်လၢ I love you ဘၣ်, တသီၣ်လၢအဝဲထံနၢမူသ့ဘၣ်, တသီၣ်လၢ အဝဲဒၣ်ဟးထီၣ်လၢတၢ်အဲၣ်တၢ်ကွံ ဒ်သိးသးကဲစဲဟးထီၣ်လၢတယါပူၤတမ့ၢ်ဘၣ်. ပယီၤကျိန့ၣ်ဟးထီၣ်လၢသ့ဒဲးလးဒဲးအံၤလီၤ. ကျိတကီးကျိတၢ်ခးလိာ်သးအဃိတၢ်န့ၣ် တၢ်လၢထံတကီးထံနဝဲၢ်မးနဘၣ်ကၠီၣ်သ့ဒုနီၤ လၢကျိတကီးကျိနခးလိာ်သးဘၣ်ဝဲတသ့ဘၣ်မ့ၢ်နီၤ. အဃိတၢ်ဒီးဒ်လဲၣ်ဒ်လဲၣ်ဂ့ၤန့ၣ် ပသုးမုၢ်သံၣ်ဘိသ့ၣ်တဖၣ်ဒီးလၢအတၢ်ဖံးတၢ်မၤန့ၣ် ဂုာ်ကျဲးစၢးဝဲလၢအဂ့ၤ, ဒီးခိၣ်နၢ်သ့ၣ်တဖၣ်လၢတၢ်သ့တၢ်အိၣ်ဒီးဒီးရဲၣ်ကျဲၤဝဲလၢအဂ့ၤကတၢၢ်လီၤ. ဒီးကညီဖီၣ်စုကဝဲၤတဖုဘၣ်တဖုစ့ၢ်ကီးလၢအတၢ်ဟူးတၢ်ဂဲၤလၢသနၢၣ်စ့ၢ်ကီးန့ၣ် ဂုာ်ကျဲးစၢးဝဲလၢအဂ့ၤကတၢၢ်လီၤ. ပကြၢးနၢ်ပၢၢ်ဝဲသ့ၣ်စ့ၢ်ကီးထံဖိကီၢ်ဖိကမျၢၢ်နာ်က့ၤသ့ၣ်လၢတၢ်ဂ့ၢ်ဝဲန့ၣ်ဖီခိၣ်န့ၣ်လီၤ. ဒ်လဲၣ်ဒ်လဲၣ်အီၤဒီး အဝဲဒၣ် တၢ်ကစီၣ်တဟါညါမ့ၢ်ထဲအံၤ ဒီးအဲၣ်ဒိးတဲပၠးဒီးတၢ်ကစီၣ်လီၢ်ခံကတၢၢ်တခါဒ်န့ၣ် အဝဲယတကွဲးလၢအဂ့ၢ်လၢၤဘၣ် ဖဲဆီနခွးသဝီန့ၣ်မ့ၢ်နီၤ ဆီနခွးသဝီန့ၣ် ခဲအံၤန့ၣ် သဝီဖိသ့ၣ်တဖၣ်န့ၣ် အဝဲ ပကတဲယၤလဲၣ် တၢ်ဒုးတကဲအီၤလၢၤဘၣ်န့ၣ် အိၣ်ဝဲခံလါဘျဲၣ်ဃၣ်ဃၣ်လံမ့ၢ်နီၤ ဖဲလါ December 25 သီ 29 သီနံၤန့ၣ် တၢ်ဒုးပတုာ်ဝဲဖဲန့ၣ်ဝံၤဒီး မီၤစိရိၤသ့ၣ်တဖၣ်ဟဲထီၣ်ဟံးန့ၢ်က့ၤတၢ်လီၢ်ဖဲဆီနခွးဟီၣ်ကဝီၤန့ၣ်လီၤဒ်န့ၣ် သဝီဖိသ့ၣ်တဖၣ်န့ၣ် ခဲအံၤန့ၣ် အဝဲသ့ၣ်ပာ်လီၤသးလၢကက့ၤလၢသဝီပူၤ ဘၣ်ဆၣ်သနာ်က့န့ၣ် မီၤစိရိၤ သုးကလၢၤဖဲအိၣ်ဆီလီၤသးဖဲဆီနခွးသဝီပူၤန့ၣ် တဟ့ၣ်ဝဲအခွဲးဒံးဘၣ်မ့ၢ်နီၤ တဲဝဲဒၣ်လၢခိးကွၢ်တၢ်အိၣ်သးမ့ၢ်ဝံၤမးဒီး တၢ်ခွဲး မ့ၢ်ဟ့ၣ်တၢ်ကလုၢ်သုဟးက့ၤ မ့ၢ်သ့မ့ၢ်ဟးက့ၤမ့ၢ် ကမျၢၢ်တပနီၣ်ဒုဒီး ဟးဃ့အိၣ်လၢပှၤတၢ်လီၢ်တၢ်ကျဲဒီးဖးယံၤဖးထီလံ ဟဲသီအိၣ်ဒီးမ့ၢ်နီၤ အဃိန့ၣ် အဲၣ်ဒိးက့ၤကွၢ်အံၤဝဲဒူသဝီဟံၣ်ဃီသ့ၣ်န့ၣ် တနီၤနီၤလၢဘၣ်ကိးဘုဂိၢ်ဘုတဖၣ်ဘုသ့ၣ်တဖၣ်န့ၣ် လီၤသံဟးဂီၤအိၣ်ဒီးနီၤစ့ၢ်ကီးမ့ၢ်နီၤ အဃိတၢ်ဒီး လၢတၢ်ဂ့ၢ်ဝဲအံၤအဖီခိၣ်ဒီး ထံဖိကီၢ်ဖိစ့ၢ်ကီးဘၣ်ကွၢ်ဆၢၣ်မဲာ်တၢ်ကလုာ်ကလုာ်န့ၣ်လီၤ. မ့ၢ်တမၤဒ်အံၤဘၣ်အီၤဒီး မီၤစိရိၤတဖုအံၤအီၤဒ်န့ၣ် အဂံၢ်တတဲာ်ဒွးတလၢလၢၤဘၣ်ဒီး တနံၣ်ဘၣ်တနံၣ်မ့ၢ်နီၤ မၤကလၢၤအီၤထံကီၢ်ထံထံၣ် မၤချံလီၤထံကီၢ်ထံထံၣ်ဒီး ကဲထီၣ်တၢ်ဘံဘူစးသၢဒ်န့ၣ်မ့ၢ်နီၤ လၢအီၣ်ဘၣ်ဒူၣ်ဒီးအီၣ်ဘၣ်လီၤ လၢတအီၣ်ဘၣ်ဘၣ်တဒူၣ်ဒီး ဘၣ်ဖှီၣ်ဘၣ်နးထီဘိလီၤ. အဃိန့ၣ် ဒ်သိးတၢ်ဒုးဝဲအံၤန့ၣ် ကလဲၤသးလၢအဂ့ၢ်အဂီၢ် သနူပၢပြးသ့ၣ်တဖၣ်ကဒါလီၤက့ၤသး လၢအဂ့ၢ်အဂီၢ်အဂီၢ်န့ၣ် ဘၣ်မၤတဲာ်မၤရှဲက့ၤဆူမီၤစိရိၤအဂ့ၢ်ဘၣ်န့ၣ်လီၤ. ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ တဟါညါအံၤတၢ်ကစီၣ်န့ၣ်မ့ၢ်ဒၣ်ထဲလီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးတက့ၢ်. အဝဲန့ၣ်ဟါနၤလၢအဂ့ၤခဲလၢာ် တၢ်ဘျုး.